နံၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, အခဲအံၤဒုးပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤကဒီးလံမ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤအီၤဒုးန့ၣ် တနံၤညါဒုးပထံၣ်ဝဲဒၣ်လၢတၢ်ဂ့ၢ်တခါန့ၣ် ဘၣ်ယၤအဝဲဖျါလၢမဟါကၢၤလံ, သနာ်က့န့ၣ် ယတကွဲးလီၤဘၣ်ဘၣ်နီၤ, ခီဖျိလၢတၢ်မုၢ်နၤယီၤလံမ့ၢ်နီၤ. အဃိတၢ်န့ၣ် တဂီၤညါ ယထံၣ်စ့ၢ်ကီးဝဲဒၣ်လၢတၢ်ကစီၣ်အဂၤတနီၤရှဲ ဒီးသံကွၢ်ဝဲအါထီၣ်တၢ်ဂ့ၢ်တခါအံၤမ့ၢ်နီၤ. ဘၣ်ဃးတၢ်ဂ့ၢ်တခါအီၤဒုးန့ၣ် ဒီးကတဲပၠးဒီပုၢ်ဒီဝဲၢ်န့ၣ် မ့ၢ်ဝဲဒၣ် ဖဲအပူၤကွံာ်စးထီၣ်န့ၣ် ပသ့ၣ်ညါလၢ KNU ထုးထီၣ်ဝဲတၢ်သိၣ်တၢ်သီဘၣ်ထွဲဘၣ်ဃးလၢပှၤဟံးတၢ်ကစီၣ်သ့ၣ်တဖၣ်လၢကလဲၤနုာ်လီၤဟံးဝဲတၢ်ကစီၣ်လၢ KNU တၢ်ပၢဟီၣ်ကဝီၤပူၤန့ၣ် ခီဖျိတၢ်ဂ့ၢ်သ့ၣ်တဖၣ်အဖီခိၣ်န့ၣ် အဝဲဒၣ်တၢ်ကစီၣ်ဝဲၤကျိၤသဒ့လၢခီပညီန့ၣ် အကွဲးတဲဝဲဒၣ်တၢ်ကစီၣ်တခါလၢပသ့ၣ်ညါဘၣ်ဝဲဒၣ်လၢ မြန်မာလွတ်လပ်ခွင့်သတင်းမီဒီယာ မ့ၢ်နီၤ, ခီပညီန့ၣ် ကီၢ်ပယီၤတၢ်ကစီၣ်သဘျ့ကရၢ ခီပညီဒ်သိး independent အဝဲတၢ်ကစီၣ်န့ၣ် ကိးဒၣ်မံၤလၢ IPCM မ့ၢ်နီၤ, Independent Press နီၤ Council Myanmar နီၤ, Council Myanmar နီၤ, Independent Press Council Myanmar ခီပညီန့ၣ် အဝဲသ့ၣ်တၢ်ကစီၣ်တဖုအံၤန့ၣ် အဝဲပာ်ဖျါထီၣ်က့ၤဝဲတၢ်ဂ့ၢ်ဘၣ်ထွဲဘၣ်ဃးဒီး KNU ထုးထီၣ်ပာ်ဖျါဝဲဒၣ်လၢ ခီပညီ KNU ဒီးကရ့ၣ်နံၤမ့ၢ်နီၤ, ကရ့ၣ်နံၤန့ၣ် ထုးထီၣ်ဝဲဒၣ်လၢ 10 ဘၣ်ယၤ 11 သီဧါ ဖဲန့ၣ်အနံၤ မ့မ့ၢ်လၢ KNU န့ၣ် KNU န့ၣ် ထုးထီၣ်ဝဲဒၣ် 16 သီ, ဒီးမ့မ့ၢ်လၢကရ့ၣ်နံၤ sorry ကရ့ၣ်နံၤန့ၣ် ထုးထီၣ်ဝဲလၢ 16 သီ, KNU န့ၣ် ထုးထီၣ်ဝဲဖဲ 21 သီလၢဘၣ်ဃးဝဲလၢပှၤမ့ၢ်ဟံးတၢ်ကစီၣ်မ့ၢ်ဂ့ၤ မ့ၢ်လဲၤဟံးတၢ်ကစီၣ်မ့ၢ်ဂ့ၤ လၢကဘၣ်ပိာ်ထွဲတၢ်သိၣ်တၢ်သီတၢ်သ့ၣ်တဖၣ်န့ၣ် အဝဲဒၣ် ပသ့ၣ်ညါဝဲဒၣ်လၢ IPCM န့ၣ် အဝဲသ့ၣ် ပာ်ဖျါထီၣ်ဝဲလၢကဲဝဲဒၣ်တၢ်ဘၣ်ယိၣ်ဘၣ်ဘှီတခါလၢ အဝဲဒၣ်ပှၤမၤတၢ်ကစီၣ်ဖိအဂီၢ်န့ၣ် မ့ၢ်တၢ်လၢလီၤဘၣ်ယိၣ်အိၣ်ထီၣ်တခါ ဒ်သိးတၢ်ဘံၣ်တၢ်ဘၢတဖျါအိၣ် တအိၣ်ဖျါဝဲဘၣ်မ့ၢ်နီၤ. အဃိဒၣ်န့ၣ် အဲၣ်ဒိးထုးတဲဖျါအါထီၣ်ဝဲတၢ်ဂ့ၢ်တၢ်ကျိၤဘၣ်ဃးတၢ်ဂ့ၢ်သ့ၣ်တဖၣ်အံၤမ့ၢ်နီၤ. ဒီးလၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်န့ၣ် အခီပညီန့ၣ် အဲၣ်ဒိးတဲဝဲဒၣ်ခီပညီဒ်သိးလၢတၢ်ပာ်ဖျါတၢ်ဂ့ၢ်တၢ်ကျိၤအကျါန့ၣ် တပာ်ဝဲဒၣ်ဒီးပှၤမၤတၢ်ကစီၣ်သ့ၣ်တဖၣ်အတၢ်ဘံၣ်တၢ်ဘၢအဂီၢ်ဘၣ်ဒ်န့ၣ်မ့ၢ်နီၤ. ဒ်သိးပှၤတၢ်မၤတၢ်ကစီၣ်ဖိသ့ၣ်တဖၣ်န့ၣ် မ့ၢ်လဲၤဟံးတၢ်ကစီၣ်တၢ်ဘံၣ်တၢ်ဘၢအဂီၢ်ကအိၣ်ထီၣ်က့ၤအဂီၢ်န့ၣ် အဝဲပာ်ဖျါအါထီၣ်ကဒီးဝဲတၢ်ဂ့ၢ်တခါအံၤမ့ၢ်နီၤ. Okay ပကလဲၤကဒီးတၢ်ကစီၣ်လၢ ခံခါတခါအီၤဒ်န့ၣ် ကဘၣ်ထွဲဘၣ်ဃးဝဲတၢ်ဂ့ၢ်တၢ်ကျိၤလၢပသ့ၣ်ညါဝဲလၢသုးမီၤစိရိၤ လၢပသ့ၣ်ညါဒ်ခဲအံၤ အမံၤဒိၣ်ဝဲလၢပကညီကီၢ်စဲၣ်ပူၤလၢမ့ၢ် အောင်ဇေယျ နိုင်ငံတော်အဆင့် စစ်ဆင်ရေး နီၤ, အောင်ဇေယျ သုးကျိၤလၢပာ်ပနီၣ်ဝဲလၢထံကီၢ်ပတီၢ်တၢ်ဒုးသုးကျိၤဝဲအံၤန့ၣ် အတၢ်တီၤလၢကဟဲထီၣ်ဝဲဒၣ်ဆူရၤမတံလၢကဟဲဟံးအါထီၣ်ဝဲဒၣ်တၢ်ဘံၣ်တၢ်ဘၢဒီးကဆီလီၤဘၣ်လီၤဝဲဒၣ်ပၢပြးသနူလၢရၤမတံအဝ့ၢ်ဒီး ကမၤဘၣ်ထွဲဝဲဒၣ်ကီၢ်ခံဘ့ၣ်တၢ်ဘၣ်ထွဲလၢဘၣ်ဃးမီၤစိရိၤဒီး အဝဲပယီၤဒီးကီၢ်ယိၤအဘၢၣ်စၢၤတၢ်မုၢ်ကျိၤဝဲၤကွာ်ကဘၣ်လီၢ်ဖီဒ့က့ၤဝဲအဂီၢ်န့ၣ် အဝဲသ့ၣ်ပကတဲလၢခဲခဲအံၤဒ်န့ၣ် ကီၢ်ဆၢန့ၣ်က့ၤအီၤလံမ့ၢ်နီၤ, ခီဖျိလၢခဲဒ်ပသ့ၣ်ညါလၢပှၤလၢ control တမ့ၢ်ဒီး BGF လီၤမ့ၢ်နီၤ. အဃိသတးဒီးန့ၣ် တၢ်ဂ့ၢ်ဝဲအဖီခိၣ်န့ၣ် အဝဲဒၣ် မီၤစိရိၤအသုးလၢဟဲထီၣ်သ့ၣ်တဖၣ်န့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA KNDO ဒီး PDF ထီဘိအဃိဒီး အဝဲသ့ၣ်သုးတနီၤ ဟဲက့ၤပာ်လီၤတၢ်စုကဝဲၤဆူ အဝဲပှၤတၢ်ပၢၢ်ဆၢသုးပာ်ဖှိၣ်စုဒုၣ်စုတီၤဖီလာ်အိၣ်ဝဲဒၣ်န့ၣ်လီၤ. Okay ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတပတီၢ်တၢ်ကစီၣ်ခိၣ်တီန့ၣ် IPCM ပာ်ဖျါထီၣ်ဘၣ်ဃး KNU တၢ်ဟ့ၣ်ပလီၢ် ပှၤမၤတၢ်ကစီၣ်ဖိတဖၣ်အိၣ်ဒီးတၢ်ဘၣ်ယိၣ်နီၤ, ခီပညီတၢ်ဘၣ်ယိၣ်နီၤ ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤတခါအံၤမ့ၢ်နီၤ. KNU ပာ်ဖျါထီၣ်ဝဲလၢတၢ်မ့ၢ်လဲၤဟံးတၢ်ကစီၣ်လၢအဝဲသ့ၣ်တၢ်ပၢဟီၣ်ကဝီၤ တၢ်ကဘၣ်ပတံထီၣ်ဒီးတၢ်ကစးထီၣ်ထုးထီၣ်ဝဲ တၢ်စးထီၣ်ထုးထီၣ်ဝဲတၢ်သိၣ်တၢ်သီလံာ်ဘိးဘၣ်ရၤလီၤ လၢပှၤဟံးတၢ်ကစီၣ်သ့ၣ်တဖၣ် ပှၤမၤတၢ်ကစီၣ်သ့ၣ်တဖၣ် လၢကလဲၤဟံးတၢ်ကစီၣ်ဖဲဟီၣ်ကဝီၤဝဲန့ၣ် တၢ်ဘၣ်ယိၣ်အိၣ်ထီၣ်ဝဲဒၣ်န့ၣ် IPCM နီၤ လၢအမ့ၢ်ဝဲဒၣ် Independent Press Council Myanmar အတၢ်ကစီၣ်ဝဲၤကျိၤသဒ့ဖးဒိၣ်တခါအံၤ ပာ်ဖျါထီၣ်ဝဲတၢ်ဂ့ၢ်န့ၣ်လီၤ. ဒီးကရံၣ်နံၤကီၢ်စဲၣ် ဘၢၣ်စၢၤ ကရံၣ်နံၤကီၢ်စဲၣ် ကီၢ်ဒွဲပူၤ ပှၤလၢပၢပြးတၢ်ကရၢတဖုလၢအမ့ၢ်ဝဲ IEC ဒီးကညီဒီကလုာ်စၢဖှိၣ်ကရၢ KNU ပာ်ဖျါထီၣ်ဝဲအသ့ၣ်တၢ်ပာ်ဖျါတၢ်ဂ့ၢ်တၢ်ကျိၤသ့ၣ်တဖၣ်လံာ်ဘိးဘၣ်ရၤလီၤတဖၣ်အံၤ လါအ့ဖြ့ၣ် 16 သီဒီး လါအ့ဖြ့ၣ် 21 သီအနံၤန့ၣ် အဝဲသ့ၣ်ထုးထီၣ်ပာ်ဖျါဘၣ်ဃးဝဲဒီးတၢ်ကဘၣ်ဟံးန့ၢ်တၢ်ကစီၣ်တၢ်ဂ့ၢ်တၢ်ကျိၤ တၢ်သိၣ်တၢ်သီတဖၣ်အံၤ ပှၤဟံးတၢ်ကစီၣ်တဖၣ်အဖီခိၣ်မ့ၢ်တၢ်ဂ့ၢ်လၢအဘၣ်ကိၢ်ဘၣ်ဂီၤဝဲဒၣ်န့ၣ်လီၤ. မ့ၢ်တၢ်ဂ့ၢ်တကီတခါလၢတၢ်ဘၣ်ကိၢ်တၢ်ဂီၤအိၣ်ထီၣ်ဝဲဒၣ်န့ၣ်လီၤ. ပယီၤတၢ်ကစီၣ်သဘျ့ကရၢလၢ IPCM န့ၣ် ပာ်ဖျါထီၣ်ဝဲတၢ်ဂ့ၢ်တဖၣ်အံၤဖဲ လါအ့ဖြ့ၣ် 26 သီ 2024 နံၣ်အနံၤန့ၣ် ကွဲးဖျါထီၣ်ဝဲတၢ်ဂ့ၢ်ဒ်အံၤလီၤ. တၢ်ဂ့ၢ်အံၤဘၣ်ဃးဒီးကရၢခံဖုအတၢ်ထုးထီၣ်ပာ်ဖျါဝဲတၢ်ဟံးန့ၢ် ဒုးကျၢက့ၤ တၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ, တၢ်ဟံးန့ၢ်ဒီးဒုးကျၢက့ၤတၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ သဲစးတၢ်ဘျၢဒီးတၢ်သိၣ်တၢ်သီတဖၣ် ဒီးတၢ်ဂ့ၢ်အဖီခိၣ် တၢ်ဂ့ၢ်တၢ်ကျိၤလၢအပၣ်ဃုာ်ဘၣ်ထွဲဒီးတၢ်ကစီၣ်အဂ့ၢ်အကျိၤတဖၣ် လၢပှၤဟံးတၢ်ကစီၣ်ဖိတဖၣ်အဂီၢ် တၢ်ဘံၣ်တၢ်ဘၢဒီး တၢ်ကဟံးန့ၢ်တၢ်ကစီၣ်ခွဲးယာ်သဘျ့အဂီၢ် မ့ၢ်တၢ်လၢအဝဲသ့ၣ်ဒုး ဒုးပျံၤဒုးဖုးဝဲ မၤပျံၤမၤဖုးဝဲ ပှၤမၤတၢ်ကစီၣ်သ့ၣ်တဖၣ်အဃိစ့ၢ်ကီး ကီၢ်ပယီၤပှၤဟံးတၢ်ကစီၣ်ဖိဒီးနီၢ်ကစၢ်ပှၤဃုတၢ်ကစီၣ်သ့ၣ်တဖၣ်အဘၢၣ်စၢၤ မ့ၢ်တၢ်ဘၣ်ယိၣ်တၢ်ကိၢ်တၢ်ဂီၤအိၣ်ဖျါထီၣ်ဝဲန့ၣ် IPCM တဲဝဲဒၣ်န့ၣ်လီၤ. တၢ်လီၢ်ဟီၣ်ကဝီၤတဖၣ် တၢ်လီၢ်ဟီၣ်ကဝီၤတဖၣ် ပှၤဘၣ်မူဘၣ်ဒါတဖၣ်ဒီးပှၤမၤတၢ်ကစီၣ် ဟံးတၢ်ကစီၣ် တၢ်ဘၣ်ဂံာ်ဂုာ်အဖီခိၣ် တၢ်အိၣ်သးမ့ၢ်အိၣ်ထီၣ်ဘၣ်ဖုးန့ၣ် တၢ်ကဘၣ်ထုးသဒၢကွံာ်အသးလၢ သးလၢပကလဲၤ တၢ်ကဘၣ်ထုးသဒၢကွံာ်အသးဒီးဟးပလဲၤကွံာ်အသးန့ၣ်လီၤ. မ့ၢ်တၢ်လၢပှၤဟံးတၢ်ကစီၣ်ပှၤမၤတၢ်ဖိတဖၣ်အဂီၢ် တၢ်ဘၣ်ယိၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်သ့ၣ်တဖၣ် သုတကဲထီၣ်တဂ့ၤအဂီၢ်န့ၣ် တဲဝဲဒၣ် ဒ်သိးတၢ်ဂ့ၢ်သ့ၣ်တဖၣ်သုတကဲထီၣ်တဂ့ၤအဂီၢ်န့ၣ် ပထုးထီၣ်ပာ်ဖျါဆိဝဲန့ၣ်လီၤ. IPCM ပှၤပၢၤလီၢ်ဆ့ၣ်နီၤလၢအမ့ၢ်ဝဲဒၣ် နၢဖီဂ့ၤ နၢဖီဂ့ၤနီၤ ယဆိကမိၣ်ကမ့ၢ်ဝဲဒၣ်ဖျိမ့ၢ်နီၤ မ့ၢ်ပိၢ်ပိၢ်မ့ၢ်နီၤ နၢဖီဂ့ၤစံးဝဲဒၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်ဝဲအံၤမ့ၢ် တၢ်ဂ့ၢ်ဝဲအံၤန့ၣ် တဲအါထီၣ်ကဒီးဝဲဒ်အံၤ ကီၢ်ပယီၤဒီတဘ့ၣ်အပူၤ တၢ်လီၢ်ဟီၣ်ကဝီၤလၢတၢ်ဒုးကဲထီၣ်တဖၣ် ပှၤလၢအလူၤဟံးတၢ်ကစီၣ် တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤ အဝဲတၢ်ပာ်ဖှိၣ်တၢ်ကစီၣ် တၢ်ကစီၣ်သ့ၣ်တဖၣ်အဂ့ၢ်အကျိၤသ့ၣ်တဖၣ် အဝဲသ့ၣ်အဂီၢ်န့ၣ် တၢ်ဘံၣ်တၢ်ဘၢ တၢ်ဒီသဒၢ တအိၣ်ဘၣ်ဖုးလၢအဝဲသ့ၣ်အဂီၢ်ဘၣ်အဃိ တအိၣ်ဘၣ်ဖုးလၢအဝဲသ့ၣ်အဂီၢ်ဘၣ်အဃိ IPCM ဘၣ်ယိၣ်ဘၣ်ဘှီဝဲတၢ်ဂ့ၢ်အံၤလီၤ. တမ့ၢ်ထဲလၢကညီဟီၣ်ကဝီၤဒီးကရံၣ်နံၤဟီၣ်ကဝီၤဘၣ် ကလုာ်ဒူၣ်ဖီၣ်စုကဝဲၤ ကလုာ်ဒူၣ်ဖီၣ်စုကဝဲၤအတၢ်လီၢ်လၢအဂၤမ့ၢ်ဂ့ၤ, ကီၢ်ခီဟီၣ်ကဝီၤပူၤတၢ်လီၢ်မ့ၢ်ဂ့ၤ, ဟီၣ်ကဝီၤပှၤဘၣ်မူဘၣ်ဒါဒီးပှၤဟံးတၢ်ကစီၣ်ဖိအဘၢၣ်စၢၤ တၢ်ဘၣ်ဂံာ်ဂုာ် သုတအိၣ်ထီၣ်တဂ့ၤအဂီၢ်န့ၣ် တၢ်ဘံၣ်တၢ်ဘၢတၢ်ကဟုကယာ်စ့ၢ်ကီးလၢပှၤဟံးတၢ်ကစီၣ်ဖိတဖၣ်အဂီၢ် ပလိၣ်ဘၣ်စ့ၢ်ကီးန့ၣ် တၢ်ဘၣ်ယိၣ်ဘၣ်ဘှီတဖၣ် သုတကဲထီၣ်တဂ့ၤအဂီၢ်န့ၣ် IPCM ပာ်ဖျါထီၣ်ဝဲဒၣ်န့ၣ်လီၤ. ဒ်န့ၣ်အသိးစ့ၢ်ကီးန့ၣ် ဘၣ်ဃးဒီး Federal Democracy ပြည်ထောင်စု ခီပညီန့ၣ် Myanmar Federal Democracy ပြည်ထောင်စု ပှၤလၢအတိာ်ပာ်ဝဲတဖၣ် ပှၤဘၣ်မူဘၣ်ဒါလၢအဝဲဆိကမိၣ်ပာ်စၢၤဝဲတၢ်သ့ၣ်တဖၣ်အံၤ ဘၣ်ဃးဒီးပှၤဟံးတၢ်ကစီၣ်ဖိတဖၣ်အဂီၢ် ဟံးတၢ်ကစီၣ်ကသ့ ကပာ်လုၢ်ပာ်ပှ့ၤစ့ၢ်ကီးပှၤမၤတၢ်ဖိ ပှၤမၤတၢ်ကစီၣ်သ့ၣ်တဖၣ်စ့ၢ်ကီး ပှၤမၤတၢ်ကစီၣ်ဖိတဖၣ်အဂီၢ် တၢ်ကဘၣ်ကတီၤကွၢ်ဆိကမိၣ်တၢ်လၢအဝဲသ့ၣ်အဂီၢ်စ့ၢ်ကီးန့ၣ် သးအဲၣ်ဒိးဟ့ၣ်သဆၣ်ထီၣ်ဝဲဒၣ်န့ၣ် IPCM ထုးဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. IPCM တၢ်ထုးဖျါထီၣ်တၢ်ဘၣ်ဃးသ့ၣ်တဖၣ်အံၤ ကရံၣ်နံၤဟီၣ်ကဝီၤ ပှၤဟံးတၢ်ကစီၣ်ဖိလၢအအိၣ်ဖဲကရံၣ်နံၤတဂၤ စံးဘၣ်က့ၤဝဲဒၣ်ဒ်အံၤလီၤ. ဘၣ်ဃးဒီးတၢ်ထုးဖျါထီၣ်က့ၤတၢ်ဂ့ၢ်အံၤအဖီခိၣ် သးတူၢ်လိာ်ခီၣ်ဆၢဝဲ IPCM အတၢ်ဟ့ၣ်သဆၣ်ထီၣ်အံၤန့ၣ်လီၤ. မ့ၢ်ဝဲတၢ်ကစီၣ်အဝဲၤကျိၤအဒ့ ပာ်ဂံၢ်ပာ်ဘါဝဲကရၢတဖုစ့ၢ်ကီးလီၤ. တၢ်ကစီၣ်တဖၣ်အခၢၣ်စးအဂီၢ် မ့ၢ်တၢ်မၤသီၣ်ထီၣ်ဝဲတၢ်ကလုၢ်သ့ၣ်တဖၣ်လၢပှၤမၤတၢ်ကစီၣ်တဖၣ်အဂီၢ်လီၤ. ဘၣ်ဃးဒီးတၢ်ကစီၣ်ဝဲၤကျိၤတဖၣ် တၢ်ဟူးတၢ်ဂဲၤတဖၣ် ပှၤတၢ်ပၢၢ်ဆၢဖိတဖၣ် တၢ်ပၢတၢ်ပြးတဖၣ် ကဘၣ်နၢ်ပၢၢ်ထွဲဝဲန့ၣ် မ့ၢ်တၢ်ထံၣ်လၢအဂ့ၤကတၢၢ်စ့ၢ်ကီးန့ၣ်လီၤ. တၢ်ကဘၣ်ပာ်ဖျါထီၣ် တၢ်ကဘၣ်ပာ်ဖျါထီၣ် ထူးဃူထူးဝးထီၣ် ဒီးဒံဝံၤဒံဝီၤ အဝဲဒၣ် တၢ်အိၣ်သးသ့ၣ်တဖၣ်လၢခ့ခါဆၢကတီၢ်ခဲအံၤ မ့ၢ်တၢ်ဆၢကတီၢ်လၢအရ့ဒိၣ်ဝဲဆၢကတီၢ်န့ၣ်လီၤ. ဆၢကတီၢ်ခဲအံၤ တၢ်ပၢၢ်ဆၢတၢ်လဲၤကျဲ တၢ်ကစီၣ်တဖၣ်ကဘၣ်လဲၤတဃဲးဝဲစ့ၢ်ကီး မ့ၢ်တၢ်လၢအရ့ဒိၣ်ကတၢၢ်လီၤ. တခီဒ့တကပၤ တၢ်ကရၢကရိဘၣ်ဃးဒီးတၢ်ကးပံးဝဲတၢ်ကစီၣ် တၢ်ပံးဝဲဒၣ်တၢ်ကစီၣ် အဝဲတၢ်တပျဲဝဲတၢ်ပျဲဘၣ်တဖၣ်န့ၣ် တၢ်အိၣ်သးတဖၣ်လၢတၢ်ကစီၣ်ဝဲၤကျိၤအဂီၢ် လၢတၢ်ကဘၣ်မၤထွဲ မၤဃု တၢ်ဘၣ်မၤထွဲ ကဘၣ်မၤဃုထၢဝဲတၢ်ကစီၣ်လၢအဝဲသ့ၣ်ပာ်ပနီၣ်ဟ့ၣ်ဝဲအခွဲးအယာ်တဖၣ်အလီၢ်န့ၣ် မ့ၢ်စ့ၢ်ကီးတၢ် ကမ့ၢ်စ့ၢ်ကီးဝဲတၢ်ပာ်လံၣ်ပာ်ကဲအလီၢ်ကအိၣ်ဝဲစ့ၢ်ကီးအဂီၢ်န့ၣ်လီၤ. ဘၣ်ဃးဒီးပှၤဟံးတၢ်ကစီၣ်တဖၣ် ကလဲၤဟံးတၢ်ကစီၣ် ကဘၣ်ဟ့ၣ်ဆိအမံၤ တီၣ်ထီၣ်ပာ်စၢၤတၢ်ခွဲးတၢ်ယာ် ဒီးကဘၣ်ပာ်ဖျါထီၣ်ဝဲတၢ်ကစီၣ်ဝဲၤကျိၤအလီၢ်မံၤလီၢ်ခၢၣ်သး တၢ်ကလဲၤဟံးတၢ်ကစီၣ်တၢ်လီၢ်ဟီၣ်ကဝီၤ တၢ်ကလဲၤဟံးတၢ်ကစီၣ်တၢ်ဂ့ၢ်တၢ်ကျိၤဒီး တၢ်ဟ့ၣ်တၢ်ဂ့ၢ်တၢ်ကျိၤအဂၤလၢတၢ်ပာ်လီၤ တၢ်ဘျၢသဲစးတၢ်သိၣ်တၢ်သီတဖၣ် ပှၤဟံးတၢ်ကစီၣ်ဖိတဖၣ်မ့ၢ်တလူၤပိာ်ထွဲန့ၣ် တၢ်ကကဲ တၢ်ကဟံးန့ၢ်အဝဲသ့ၣ်ဂ့ၢ်ဝီန့ၣ် ဘၣ်ဃးတၢ်ဂ့ၢ်အံၤ KNU ပာ်ဖျါထီၣ်တ့ၢ်ဝဲဒၣ်ဖဲလါအ့ဖြ့ၣ် 21 သီ 2024 န့ၣ်လီၤ. ဒ်န့ၣ်အသိး လါအ့ဖြ့ၣ် 16 သီ 2024 အနံၤစ့ၢ်ကီးန့ၣ် ကရံၣ်နံၤ IEC နာ်က့ထုးဖျါထီၣ်ဝဲဒီးဃုာ်ဒီးတၢ်ဂ့ၢ်ဃိးထံၣ်လၢလီၤပလိာ်ဃုာ်အသးဒီး KNU ထုးဖျါထီၣ်ဝဲန့ၣ်လီၤ. IPCM တကပၤ ပာ်ဖျါထီၣ်စ့ၢ်ကီးဝဲဒၣ်လၢ ဘၣ်ဃးဒီးပှၤဟံးတၢ်ကစီၣ်ဖိတဖၣ်ခဲလၢာ် ကလူၤပိာ်ထွဲစ့ၢ်ကီးတၢ်သိၣ်တၢ်သီဒီးတၢ်ကဘၣ်ဟံးန့ၢ်အဝဲသ့ၣ် တၢ်ဘံၣ်တၢ်ဘၢအဂီၢ်စ့ၢ်ကီးန့ၣ် ပှၤလၢအအိၣ်ဒီးခွဲးယာ်သဘျ့ တၢ်ကပာ်ဖျါထီၣ်တၢ်ဆိ တၢ်ကပာ်ဖျါထီၣ် တၢ်ကစီၣ် တၢ်သိၣ်တၢ်သီအဂီၢ် တၢ်ဂ့ၢ်တၢ်ကျိၤတဖၣ်န့ၣ် ဖဲလါအ့ဖြ့ၣ် 3 သီ 2024 အနံၤန့ၣ် IPCM ကထုးထီၣ်ဘၣ်ဖျါထီၣ်ဝဲလံာ်လဲၢ်န့ၣ်လီၤ. အခီပညီန့ၣ် ဒီပုၢ်ဒီဝဲၢ် ယအဲၣ်ဒိးရှဲပၠးက့ၤတကဲးမ့ၢ်နီၤ. အခီပညီန့ၣ် တၢ်လၢတၢ်ကစီၣ်အပူၤဒီး ပထံၣ်လၢ KNU န့ၣ် ထုးထီၣ်ရၤလီၤဝဲလံာ်တၢ်သိၣ်တၢ်သီသ့ၣ်တဖၣ်န့ၣ် မ့ၢ်လံ. ဘၣ်ဆၣ်သနာ်က့န့ၣ် လၢတၢ်ပှၤဟံးတၢ်ကစီၣ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ် တၢ်ဘံၣ်တၢ်ဘၢန့ၣ်ဟီဒ်န့ၣ် အဝဲ ကဘၣ်ဟံးန့ၢ်ဝဲအဝဲသ့ၣ်အဂီၢ်စ့ၢ်ကီးမ့ၢ်နီၤ. အခီပညီန့ၣ် ဆၢကတီၢ်ခဲအံၤန့ၣ် တၢ်ကစီၣ်န့ၣ် အဝဲဒၣ်ပတဲတၢ်ကဲထီၣ်သးတတီၤတတီၤလၢကီၢ်ဒီတဘ့ၣ်အဂီၢ်န့ၣ် လၢပှၤဟံးတၢ်ကစီၣ်ဖိသ့ၣ်တဖၣ်အီၤဒ်န့ၣ် အဝဲပှၤဘၣ်မူဘၣ်ဒါလၢဟီၣ်ကဝီၤသ့ၣ်တဖၣ်န့ၣ်အီၤဒ်န့ၣ် ကြၢးလၢအဝဲသ့ၣ်ကဘၣ်ဟံးန့ၢ်စၢၤဝဲတၢ်ဘံၣ်တၢ်ဘၢလၢ ပှၤမ့ၢ်လဲၤဟံးတၢ်ကစီၣ်တဘျီဘျီမ့ၢ်ဂ့ၤ ဒီးကအိၣ်ဒၣ်ဝဲဒီးခွဲးယာ်သဘျ့လၢတၢ်ကစီၣ်တဖၣ်မ့ၢ်ဂ့ၤမ့ၢ်နီၤ. အခီပညီတၢ်အိၣ်သးဆၢကတီၢ်ခဲအံၤ တၢ်ပၢၢ်ဆၢအတၢ်လဲၤကျဲဒုး အဝဲဒၣ်နကဘၣ်လဲၤသဃဲၤဒီးတၢ်ကစီၣ်ဝဲၤကျိၤလီၤ. နတၢ်ဂ့ၢ်တၢ်ကျိၤအဂ့ၤတဂ့ၤဒုးကဘၣ်ဖျါထီၣ်ကအိၣ် ဘၣ်ဆၣ်သနာ်က့န့ၣ် လၢ တၢ်ပာ်လီၤဝဲသနူကျိၤကျဲသ့ၣ်တဖၣ်အံၤအဖီခိၣ်န့ၣ် အီၤဒ်န့ၣ် အဝဲပကတဲလဲၣ် လၢပှၤမၤတၢ်ကစီၣ်တပၤအဂီၢ်န့ၣ် အဝဲသ့ၣ်ပာ်လုၢ်ပာ်ပှ့ၤစ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် IPCM န့ၣ် ဟ့ၣ်ပလီၢ်ဝဲလၢပှၤဟံးတၢ်ကစီၣ်သ့ၣ်တဖၣ်န့ၣ် နသုမ့ၢ်လဲၤဟံးဘၣ်ဖုးတၢ်ကစီၣ်လၢကဒီး KNU တၢ်လီၢ်မ့ၢ်ဂ့ၤ အဝဲတၢ်လီၢ်လၢတၢ်ပာ်လီၤဝဲအိၣ်ဒီးတၢ်သိၣ်တၢ်သီအံၤ မ်သုကပိာ်ထွဲတၢ်သိၣ်တၢ်သီစ့ၢ်ကီးမ့ၢ်နီၤ. ဘၣ်မနုၤအဃိသတးန့ၣ်န့ၣ် သနာ်က့အီၤဒ်န့ၣ် တၢ်ဟီၣ်ကဝီၤအီၤဒ်န့ၣ် ပတဲလၢ KNU န့ၣ် ပာ်လီၤဝဲအကီၢ်ရ့ၣ်ကီၢ်ဆၣ်နွံဘ့ၣ်လီၤ. ဘၣ်ဆၣ်သနာ်က့ တၢ်လီၢ်လၢအထံဝဲတန့ၢ်မ့ၢ်အိၣ်ဒီဒူၣ်မ့ၢ်ဧါ. အဝဲတၢ်မ့ၢ်ကဲထီၣ်ဘၣ်ဖုးသသးဖဲန့ၣ် တတူၢ်ကလာ် ဒီးပှၤမ့ၢ်လဲၤဟံးဘၣ်ဖုးတၢ်ကစီၣ်တၢ်အိၣ်သးဖဲန့ၣ် အဝဲသ့ၣ်ပတဲဒ်ပှၤဖီၣ်စုကဝဲၤတဖုဖုမ့ၢ်ခးဘၣ်ဖုး ပှၤဖီၣ်တၢ်ကစီၣ်မ့ၢ်ဖီၣ်ဘၣ်ဖုးန့ၣ် အဝဲန့ၣ်ကမ့ၢ်ဝဲဒၣ်တၢ်အုၣ်ကီၤသးတခါလၢတၢ်ဟံးဝဲတၢ်ဘံၣ်တၢ်ဘၢတအိၣ်ဘၣ်မ့ၢ်နီၤ. သနာ်က့အီၤဒ်ဒီး တၢ်ကစီၣ်အီၤဒ်န့ၣ် social media အီၤဒ်န့ၣ် အဝဲနတူၢ်လိာ်ခီၣ်ဆၢခဲလၢာ်အီၤတသ့စ့ၢ်ကီး အဝဲန့ၣ်ပနၢ်ပၢၢ်လီၤ. ဘၣ်မနုၤအဃိလဲၣ် တနီၤနီၤန့ၣ် ကမ့ၢ်ဝဲတၢ်မဲာ်ချံလၢအစိာ်ကဖီထီၣ်ဝဲတၢ်ဂ့ၢ်တၢ်ကျိၤအိၣ်ယံၤ ဒီးတၢ်လၢတကြၢးပာ်ဖျါဝဲတၢ်ဘံၣ်တၢ်ဘၢလၢ ပှၤကဘၣ်ဟူးဂဲၤဝဲအဂီၢ်ဒီး အဝဲသ့ၣ်လဲၤခွဲးခွးထီၣ်အိၣ်ယံၤ အဃိသတးဒီးလၢခံခီခံကပၤလၢအဘၢၣ်စၢၤန့ၣ် ဒ်သိးလၢအဝဲသ့ၣ် သု ခီပညီတၢ်ပှၤမၤတၢ်ကစီၣ်ဖိဒီးတၢ်ကရၢကရိအပှၤဘၣ်မူဘၣ်ဒါသ့ၣ်တဖၣ်အဘၢၣ်စၢၤန့ၣ် တၢ်ဘံဘူစးဃးသုတအိၣ်ထီၣ်တၢ်ကဲထီၣ်သဘံၣ်သဘုၣ်တအိၣ်အဂီၢ်န့ၣ် IPCM န့ၣ် ထုးထီၣ်ပာ်ဖျါဆိဝဲမ့ၢ်နီၤ. ခီပညီဒီး ခီပညီနမ့ၢ်ဟဲန့ၣ်ဟဲသ့ ပကဟံးနၤတၢ်ဘံၣ်တၢ်ဘၢလၢလၢပှဲၤပှဲၤလီၤ. လဲၤဟံးတၢ်လီၢ်ဖဲန့ၣ် နကလဲၤဟံးလၢမၠၣ်ဝတံၤဒီး ကီးကရံးဘၢၣ်စၢၤလဲၤအီၤလဲၤဖဲန့ၣ် ဟံးအီၤကွၢ်နကဟံး ဘၣ်ဆၣ်သနာ်က့တၢ်ဘံၣ်တၢ်ဘၢအဂီၢ်အဒ်န့ၣ် ကဘၣ်တၢၣ်ပီလိာ်သးမ့ၢ်နီၤ. ခီပညီန့ၣ် လၢပၢ်န့ၣ် ထုးထီၣ်တၢ်သိၣ်တၢ်သီယံၤ ထုးထီၣ်တၢ်ပာ်ပနီၣ်ဘၣ်ဆၣ်သနာ်က့ တၢ်လၢအလိၣ်အလီၤဃိသ့ၣ်တဖၣ်လၢ အကဘၣ်မၤပှဲၤဝဲကဖျါထီၣ်ဝဲန့ၣ် IPCM တကပၤစ့ၢ်ကီးန့ၣ် အဝဲသ့ၣ် ပကတဲယၤလဲၣ် အဝဲသ့ၣ် ပာ်ဖျါထီၣ်က့ၤဝဲမ့ၢ်နီၤ. ဆိကမိၣ်လါအ့ဖြ့ၣ် 3 သီဂၤဂၤန့ၣ် IPCM န့ၣ် ကထုးဖျါထီၣ်ဝဲဘၣ်ဃးလၢပှၤမၤတၢ်ကစီၣ်ဖိသ့ၣ်တဖၣ်လၢ ကလဲၤဟံးန့ၢ်တၢ်ကစီၣ်အဂ့ၢ်အကျိၤမ့ၢ်ဂ့ၤ, ကလဲၤမၤန့ၢ်တၢ်ကစီၣ်တၢ်ဂ့ၢ်တၢ်ကျိၤမ့ၢ်ဂ့ၤ, ဒီးအဝဲကဟံးန့ၢ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အီၤဒ်န့ၣ် အဝဲတၢ်ကဟ့ၣ်ဝဲသ့ၣ်ခွဲးယာ်ဒ်လဲၣ် ကဘၣ်လဲၤဝဲကျဲကမၤဒ်လဲၣ် ကထုးဖျါထီၣ်ဝဲတၢ်ဂ့ၢ်တၢ်ကျိၤဝဲန့ၣ်လီၤ. အဃိန့ၣ်တၢ်ဂ့ၢ်ခါအီၤဒ်န့ၣ် ဘၣ်ထွဲဝဲဒၣ်လၢ social media သဒ့လၢအဒိၣ်သ့ၣ်တဖၣ်မ့ၢ်နီၤ, ဒီးအဝဲဒၣ်ပှၤလၢကီၢ်ပူၤတဖၣ်တၢ်အိၣ်သးလီၤ. သနာ်က့န့ၣ် တၢ်အိၣ်သးအီၤဒ်န့ၣ် အဝဲလဲၤသးခဲအံၤန့ၣ် လၢကျဲဘိဘိကလုာ်လုာ်မး ဒီပုၢ်ဒီဝဲၢ်မ့ၢ်နီၤ, ပမ့ၢ်တဲန့ၣ်အထီလီၤ. အဝဲတၢ်ဂ့ၢ်တၢ်ကျိၤဝဲန့ၣ် အဃိတၢ်န့ၣ် ပကလဲၤကဒီးဝဲဒၣ်တၢ်ကစီၣ်ခံခါတခါ ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်ခံခါတခါ ကွဲးလံာ်ဒီးမ့ၢ်ထံကဲထီလၢကီးယူၢ်ဘိသ့ၣ်သ့ဧါ. တၢ်ကစီၣ်ခံခါတခါဒီး အဝဲဒၣ်တၢ်ဂ့ၢ်တၢ်ကျိၤအီၤဒ်န့ၣ်မ့ၢ်ဒၣ်ဒ်အံၤ, ခီဖျိလၢသုးမီၤစိရိၤလၢအဟဲထီၣ်ဝဲဒၣ်ဆူရၤမတံအဝ့ၢ်လၢပသ့ၣ်ညါဝဲ အောင်ဇေယျ သုးကျိၤတၢ်မၤယဲၢ်ယဲၢ်အံၤန့ၣ် အဝဲသ့ၣ်သုးတြိၤအပှၤသ့ၣ်တဖၣ်န့ၣ် အါတက့ၢ်ဟဲက့ၤပာ်လီၤစုကဝဲၤအိၣ်ထီၣ်ဝဲဒၣ်လံန့ၣ်လီၤ. တၢ်ဂ့ၢ်တၢ်ကျိၤအီၤဒ်န့ၣ် ဘၣ်တၢ်ကွဲးလီၤဝဲဒ်မ့ၢ်နီၤ, ကီးတရံးတၢ်ဒုးလၢမ့ၢ်ဝဲဒၣ် အောင်ဇေယျ အဝဲ ဒုးယၤရဲၣ်ကျဲၤ လၢမ့ၢ်ဝဲတၢ်မၤယဲၢ်ယဲၢ်အသုးကျိၤ သုးဖိတနီၤဟဲပာ်လီၤတၢ်စုကဝဲၤ အဝဲတၢ်ဂ့ၢ်တၢ်ကျိၤနီၤ, ဒ်သိးတၢ်ကဟဲထီၣ်မၤန့ၢ်က့ၤဝဲရၤမတံအဝ့ၢ်အဂီၢ် အ့ရှါကျဲမုၢ်ခိၣ် သုးမီၤစိရိၤအသုးကျိၤလၢအဟဲထီၣ် လၢမ့ၢ်ဝဲ အောင်ဇေယျ စစ်ဆင်ရေး, အောင်ဇေယျ စစ်ဆင်ရေး ပသ့ၣ်ညါလၢမ့ၢ်ဝဲဒၣ် နိုင်ငံတော်အဆင့် အောင်ဇေယျ စစ်ဆင်ရေးနီၤ, အဝဲ တပ်မတော်စစ်ကြောင်း တပ်မ 55 အံၤန့ၣ် ပှၤသုးဖိတနီၤန့ၣ် ပာ်လီၤက့ၤတၢ်စုကဝဲၤဒီး ဟဲပာ်လီၤဝဲတၢ်စုကဝဲၤအိၣ်ထီၣ်ဝဲလံန့ၣ်လီၤ. တပ်မ 55 အပှၤသ့ၣ်တဖၣ် ဟဲပာ်လီၤတၢ်စုကဝဲၤ ကအိၣ်ထီၣ်ဘၣ်ဝဲအဂၤလၢ 10 ဘျဲၣ်အဖီ 10 ဘျဲၣ်လံ ခီပညီန့ၣ် ကအိၣ် 12 ဂၤ 13 ဂၤဒ်န့ၣ်အကျါန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီးအသုးခိၣ်စိသ့ၣ်တဖၣ် လၢဟဲပာ်လီၤက့ၤတၢ်စုကဝဲၤလၢ အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး PDF ဒီး KNDO အစုဒုၣ်စုတီၤအဖီလာ်လံန့ၣ်လီၤ. ဆၢကတီၢ်ခဲအံၤ သုးမီၤစိရိၤသုးကျိၤလၢအစးထီၣ်ဟဲ လၢဖၣ်အၣ်ကီးတရံး ဟဲထီၣ်ဝဲတတီၤဘၣ်တတီၤလၢအ့ရှါကျဲမုၢ်ခိၣ် လၢကဟဲထီၣ်ဝဲဆူရၤမတံသ့ၣ်တဖၣ်အံၤန့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒိၣ်ဒိၣ်မုၢ်မုၢ်ကိးနံၤဒဲးန့ၣ်လီၤ. သုးမီၤစိရိၤတကပၤ ကလံၤသုးကျိဖးဒိၣ် ကဘီယူၤသ့ၣ်တဖၣ်စ့ၢ်ကီး ဆီၣ်သနံးဝဲပှၤတၢ်ပၢၢ်ဆၢဖိသ့ၣ်တဖၣ်ဒီးဟဲခးလီၤတၢ်လဲၤလိၤန့ၣ်လီၤ. ဆၢကတီၢ်ခဲအံၤ ပသ့ၣ်ညါဝဲဒၣ်လၢ သုးမီၤစိရိၤတဖၣ်အတၢ်ရဲၣ်တၢ်ကျဲၤတၢ်တိာ်ကျဲၤအိၣ်ဝဲလၢ ကဟဲဟံးန့ၢ်က့ၤအဟီၣ်ကဝီၤဒီး ကဆီလီၤဂ့ၤထီၣ်က့ၤအတၢ်ဘံၣ်တၢ်ဘၢလၢရၤမတံဟီၣ်ကဝီၤ တၢ်တိာ်ပာ်ဝဲအကျဲအံၤန့ၣ် အဝဲသ့ၣ်တၢ်မံမီၢ်အံၤန့ၣ် တတုၤဒံးဘၣ်. ခဲအံၤတုၤဝဲဒၣ်တတုၤဝဲဆူတီနီၢ်ကစၢၢ်ခီၣ်ထံးဒံးဘၣ်ဒီး ဘၣ်တၢ်သဂၢၢ်ခးလီၤတၢ်ပၢၢ်ဆၢသုးန့ၣ်လီၤ. ခီဖျိ KNLA KNDO PDF သုးပာ်ဖှိၣ်တဖၣ် တြီဆၢဒံးဝဲအဖၢမုၢ်တၢ်ဒုးကဲထီၣ်ဝဲကိးမုၢ်နံၤကိးမုၢ်နၤဖဲ ဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် တဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်တခါအံၤဝံၤလံ ဒီးတၢ်ဂ့ၢ်တၢ်ကျိၤလၢအဂၤသ့ၣ်တဖၣ်အီၤဒ်န့ၣ် ခဲအံၤန့ၣ် ဘံဘူစးဃးသးအိၣ်ဒီဒူၣ်လီၤဒီပုၢ်ဒီဝဲၢ်မ့ၢ်နီၤ. တၢ်လၢအဝဲခဲခဲန့ၣ် ပဘၣ်နၢ်ပၢၢ်တမံၤနီၤ ပှၤလၢဝဲပမၤတၢ်ကစီၣ်လီၤမ့ၢ်နီၤ ပတဲတၢ်ကစီၣ်သနာ်က့န့ၣ် ပှၤလၢဃုဂဲၤထံကီၢ်ဂ့ၢ်တဖၣ်န့ၣ် ကသ့ၣ်ညါနၢ်ပၢၢ်အါဒံးဘၣ်န့ၣ် တၢ်လၢဘၣ်နၢ်ပၢၢ်တမံၤန့ၣ် ဆၢကတီၢ်ခဲအံၤန့ၣ် အဝဲပယီၤန့ၣ် အဝဲဒုၣ်ဒါန့ၣ်မ့ၢ်နီၤ ပဒုၣ်ဒါန့ၣ်သူဝဲဒၣ်ကိးဝဲဒၣ်လၢ ပရိယာနီၤ နိုင်ငံရေး ပေါင်ခွဲပရိယာ အခီပညီန့ၣ် အခဲန့ၣ် ပကညီဖိန့ၣ် တဲအါလိာ်သးနီၤ တကပၤတကပၤထံၣ်ဆံးလိာ်သး ဆိကမိၣ်ထံၣ်ဒိၣ်လိာ်သး အဝဲတဲအါလိာ်သးဖၢမုၢ် ဒီးတဲဆါလိာ်သးခိၣ်နၢ်သ့ၣ်တဖၣ်မ့ၢ်နီၤ. သနာ်က့ခိၣ်နၢ်သ့ၣ်တဖၣ်အီၤဒ်န့ၣ် အတၢ်ဟူးတၢ်ဂဲၤန့ၣ် အခီပညီန့ၣ် ပကညီန့ၣ် အဲၣ်ဒိးတဲအတၢ်ပၢၢ်ဆၢစးထီၣ် အကတဲပၠးသုဒိဒီပုၢ်ဒီဝဲၢ်နီၤ. ပကညီတၢ်ပၢၢ်ဆၢစးထီၣ်အခီၣ်ထံးန့ၣ် တမ့ၢ်ဝဲလၢ democracy တၢ်ဒုးဘၣ်, တမ့ၢ်ဝဲလၢ အဝဲဒၣ် federal အတၢ်ဒုးဘၣ်, စးထီၣ်ဝဲလၢကရင်တကျ ဗမာတကျ ချက်ချင်းပြ ကညီတဘး ပယီၤတဘးဒုးနဲၣ်ခဲအံၤ စးထီၣ်ဝဲဒၣ်န့ၣ် ခီဖျိလၢတၢ်သးလီၤပလိာ်တအိၣ်ဘၣ်အဃိဒီး တၢ်ထဲသိးတုၤသိး တၢ်ခွဲးတၢ်ယာ်တအိၣ်ဘၣ်အဃိဒီး တၢ်ဒုးစးထီၣ်လီၤ. တၢ်ပၢၢ်ဆၢ တၢ်ဖ့ၣ်ဆၢအိၣ်ထီၣ်မ့ၢ်ဧါ. ပမ့ၢ်ကွၢ်ဆၢကတီၢ်ဖဲန့ၣ်အခါန့ၣ် အောင်ဆန်းအစိၤ ကီၢ်ပယီၤမၤန့ၢ်က့ၤတၢ်သဘျ့ အောင်ဆန်းအစိၤ ဦးနုအစိၤန့ၣ်မတၤ democracy လီၤမ့ၢ်ဧါ. democracy ဘၣ်ဆၣ်သနာ်က့န့ၣ် ပကညီဖိအိၣ်မူအိၣ်ခုၣ်ဘၣ် တအိၣ်မူအိၣ်ခုၣ်ဘၣ်ဘၣ်. ပကွၢ်ဒီး အောင်ဆန်းစုကြည် ပၢတၢ်အစိၤ သိန်းစိန် ပဒိၣ်အစိၤဒီး အဝဲ သိန်းစိန် ပၢတၢ်အစိၤ democracy လီၤမ့ၢ်ဧါ democracy. သနာ်က့န့ၣ် ပကညီအိၣ်မူအိၣ်ခုၣ်ဘၣ် တအိၣ်မူအိၣ်ခုၣ်ဘၣ်ဘၣ် လၢသုးက့ယဲၢ်ဖၣ်ဘၣ်စံၣ်မှံဟးဖျိးလီၤ ဘၣ်အိၣ်ဒိဂၤသဲးဒိဂၤသဲးလီၤ. အဝဲသ့ၣ် democracy န့ၣ် မ့ၢ်ဒၣ်ပယီၤအဂီၢ် democracy လီၤ. အဝဲမ့ၢ်ဒၣ်ပယီၤတဖုအဂီၢ်လီၤ. အဃိန့ၣ် တၢ်လၢ NLD party အောင်ဆန်းစုကြည် party န့ၣ် အသ့ၣ်န့ၣ်မံၤဟးဂီၤ, မံၤဟးဂီၤဝဲဒၣ်လၢခီဖျိလၢ အဝဲသ့ၣ်တၢ်ဘျးစဲအိၣ်ဒီးကီၤလၤတၢ်ဂ့ၢ်တခါဒီး အဝဲတၢ်လဲၤပတဲလၢ တၢ်လဲၤအုၣ်ကီၤသးလၢ သုးမီၤစိရိၤအဂီၢ် စုက့န့ၣ် အဃိန့ၣ် အသ့ၣ်တၢ်ကရၢကရိတဖုန့ၣ် အမံၤလၢအအၢအဃိန့ၣ် ဆီတလဲက့ၤဝဲအမံၤလၢ NUG. NUG အတၢ်ကရၢကရိအံၤ မ့ၢ်ဝဲဒၣ်ပဒိၣ်သဃဲးတဖုဒီးမီၤစိရိၤလီၤ. ခီပညီန့ၣ် အိၣ်ဒၣ်မ့ၣ်အူဂီၤဒီးမ့ၣ်အူလါလီၤ. အဃိတၢ်န့ၣ် အဝဲသ့ၣ်အဘၢၣ်စၢၤန့ၣ် အိၣ်ဒၣ်မ့ၣ်အူဘီလီၤ. အဃိတၢ်န့ၣ် ပှၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ကွၢ်ဃုာ်ဝဲပကညီဖိခီၣ်ခါလီၤ. ကွၢ်ဃုာ်ဝဲဒၣ်ပကညီဖိအခီၣ်ခါ ဒီးပကညီဖိတၢ်အိၣ်သးလီၤ. ပကညီဖိတၢ်လဲၤတပျၢ်သးမ့ၢ်အိၣ်ဝဲတဆံးတက့ၢ်န့ၣ် အဝဲသ့ၣ်န့ၣ် တၢ်ကစီၣ်မ့ၢ်ဂ့ၤ အဝဲသ့ၣ် social media မ့ၢ် အဝဲသ့ၣ်အပှၤသ့ၣ်တဖၣ်န့ၣ် တဖိထီၣ်တၢ်လီၤ. ဒီးပမ့ၢ်ကွၢ်ဒီးတကပၤဒီး ပယီၤတကပၤန့ၣ် အဝဲသ့ၣ် ကဒီး NUG န့ၣ် မၤဘူၣ်လီၤတၢ်နီၤ ပာ်ဖျါထီၣ်ဝဲ dollar million ပာ်ဖျါထီၣ် 2 million မၤဘူၣ်လီၤဝဲကွဲးဖျါထီၣ်ဝဲဒီးပာ်ဝဲဒၣ်လၢ certificate သ့ၣ်တဖၣ်ပထံၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်က့ၤကွၢ်လၢကလုာ်ဒူၣ်ဖိသ့ၣ်တဖၣ်န့ၣ် အတၢ်မၤဘူၣ်ဒၣ်လၢကလုာ်ဒူၣ်ဖိအဂီၢ်မ့ၢ်အါန့ၢ်ဒံး ပကညီဖိသ့ၣ်တဖၣ်စ့ၢ်ကီး ဆီၣ်ထွဲဒၣ်ပကညီဖိန့ၣ် အါန့ၢ်ဒံး NUG ဟ့ၣ်မၤဘူၣ်ဒၣ်ဒ်န့ၣ် ပကညီဖိတပာ်ဖျါဘၣ်မ့ၢ်နီၤ ပကညီဖိန့ၣ် အိၣ်လီၤမ့ၢ်ဧါ သုသ့ၣ်ညါလီၤသုသးလီၤမ့ၢ်နီၤ ခီပညီယဲ တဂၤတဂၤမၤစၢၤဘၣ်ထဲလဲၣ်ထဲလဲၣ်ဒီး နကဒွးကအါန့ၢ်ပယီၤဒီး အဃိန့ၣ် ပယီၤန့ၣ် အဝဲသ့ၣ်ကွၢ်ဝဲတၢ်အိၣ်သးဝဲလီၤ. ခံမံၤတမံၤန့ၣ် တၢ်လၢ NUG န့ၣ် အသုးတအိၣ်ဘၣ် အဝဲဟံးဝဲခီၣ်တဃာ်လၢ PDF အဃိလၢတၢ်ဂ့ၢ်ဝဲန့ၣ် ပယီၤဒၣ်လဲာ်လၢအသ့ၣ်ညါထံရူၢ်ကီၢ်သဲးအဂ့ၢ်န့ၣ် တအဲၣ်ဒိးတူၢ်လိာ်အီၤဘၣ် ပကတဲဒ်လီၤ ဘိးနကါအဖှဲး BPLA အဖှဲးတတူၢ်လိာ်အီၤဘၣ်. အခီပညီန့ၣ် အဝဲသ့ၣ်န့ၣ် မ့ၢ်ဒၣ်တၢ်လဲၤကျဲတဘိဃီလၢ အဝဲကီၢ်ပယီၤဒီတဘ့ၣ်အဂီၢ်လီၤ. နမ့ၢ်ကဲထီၣ်ဘၣ်ဖုး democracy ဒီတကီၢ်န့ၣ် လၢကီၢ်ပယီၤဘၣ်ဖုးန့ၣ် ပတဲတၢ်ဒိခဲလၢာ် မ့ၢ်ဘၣ်ယွ့မဲန့ၣ် နယွ့ပယီၤတနၢၤဘၣ်. နကညီဖိတဃူ မ့ၢ်နကညီဖိတဃူဘၣ် မံၤသၣ်စ့ၢ်ကီး အလီၤတံၢ်လီၤဆဲး စီၤနီၣ်တလၢပှဲၤဘၣ်. ပယီၤဝဲန့ၣ် အဝဲ ပှၤလဲၤမၤမၢ်ပိာ်တ့ၢ်ပှဲၤဂၤလဲၣ် လၢပယီၤမၢ်ပိာ်တ့ၢ်န့ၣ် လၢပယီၤကီၢ်ပူၤန့ၣ် ပယီၤဒီးတၢ်သံၣ်မၢ်ပံၣ်အိၣ်လၢဟီၣ်ခိၣ်ဒီဖျၢၣ် ခီဖျိလၢအဝဲသ့ၣ်န့ၣ် ဒုးအိၣ်ထီၣ်ဝဲတၢ်ဂ့ၢ်ဝဲန့ၣ် အဖီခိၣ်ဒီး အဝဲသ့ၣ်တဃဲၤအသး ဘျးန့ၢ်ဝဲခဲလၢာ်န့ၣ် အသံနီၣ်ဂံၢ်ကးဒီးကနၢၤတၢ်လီၤ. အဃိတၢ်န့ၣ် ဝဲပကညီဒ်န့ၣ် ပတၢ်ပၢၢ်ဆၢစးထီၣ်ဝဲန့ၣ် မ့ၢ်ဒၣ် ကညီတဘး ပယီၤတဘး ဒ်သိးတၢ်ထဲသိးတုၤသိးကအိၣ်ထီၣ်လၢကီၢ်ဒီတဘ့ၣ်ဖဲန့ၣ်အခါန့ၣ် ဘၣ်ဆၣ်ပယီၤကလုာ်ဒူၣ်စိသနူတတူၢ်လိာ်ဝဲဘၣ် မ့ၢ်ဧါ တတူၢ်လိာ်ဘၣ်အဃိန့ၣ် ပကညီတၢ်ပၢၢ်ဆၢအိၣ်ထီၣ် ဒီးတတီၤဘၣ်တတီၤ ပမ့ၢ်က့ၤကွၢ်အံၤတၢ်အိၣ်သးအဖီခိၣ်ခဲအံၤန့ၣ် ပကညီဖိအကျါစ့ၢ်ကီးန့ၣ် ပကတဲယၤလဲၣ် တၢ်စံးလီၤသးလၢတၢ်မၤတၢ်လၢပှၤကလုာ်အဂီၢ် ဖီၣ်စုကဝဲၤ ဘၣ်ဆၣ်သနာ်က့ တၢ်သးလီၤပလိာ်လၢထံရူၢ်ကီၢ်သဲးတပၤတအိၣ်ဘၣ်ဒီး တၢ်အိၣ်ဒၣ်လၢအပတီၢ်တုၤဖဲတၢ်ခွဲးတၢ်ယာ်ဖဲ တၢ်ကမၤန့ၢ်ဝဲဒၣ်နီၢ်ကစၢ်တၢ်ဘၣ်ဘျုးအဖီခိၣ်လီၤ. နီၢ်ကစၢ်ခွဲးယာ်တၢ်ပၢလီၤသးပတီၢ်န့ၣ် တၢ်ဆိကမိၣ်တအိၣ်ခဲလၢာ်ဘၣ်. တၢ်ဘၣ်ဘျုးအဖီခိၣ်လီၤအဃိန့ၣ် လၢပကညီဖီၣ်စုကဝဲၤအကျါန့ၣ် ခိၣ်နၢ်တနီၤဂုာ်ကျဲးစၢးဝဲဒ်သိးကဃူကဖိးထီၣ် ကမၤဃူမၤဖိးဝဲလၢအဂ့ၤကတၢၢ်လီၤ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်ကီဒိၣ်မးလီၤ. ခီပညီတပၤန့ၣ် အခဲန့ၣ် PDF န့ၣ် ဟဲနုာ်လီၤ PDF န့ၣ်လီၤ. တၢ်လၢ PDF သုးစံးတၢ်န့ၣ် တမ့ၢ်ထဲပယီၤဘၣ်. PDF သုးစံးတၢ် တိုင်းရင်းသားပေါင်းစုံ ကလုာ်ဒူၣ်ဖိခဲလၢာ်အသုးဟဲနုာ်လီၤ. အါတက့ၢ်ပှၤလၢဟဲနုာ်လီၤလၢကညီကီၢ်စဲၣ်အပူၤန့ၣ် မ့ၢ်ဝဲဒၣ်ကညီစၢၤသွဲၣ်သ့ၣ်တဖၣ်လၢအိၣ်လၢထံတၢ်စုကဝဲၤတၢ်လီၢ် တူၢ်တၢ်တန့ၢ်ဘၣ်ဒီး ဟဲနုာ်လီၤဖီၣ်ထီၣ်စုကဝဲၤလီၤ. အဃိတၢ်န့ၣ် ပယီၤန့ၣ်ကၢသါဝဲ ပမ့ၢ်က့ၤခွဲးတပှၢ်တၢၢ်ပှၤနီၣ်ဂံၢ်စဲးနီၣ်န့ၣ် ပှၤကညီဖိန့ၣ်အါလီၤ. အါလီၤတံၢ်လီၤလၢကလုာ်ဒူၣ်ဖီၣ်စုကဝဲၤအကျါမ့ၢ် PDF အကျါမ့ၢ်န့ၣ် ဘၣ်ဆၣ်သနာ်က့န့ၣ် ပယီၤန့ၣ်ပံးဝဲဒၣ်ပှၤတဖုန့ၣ် ပကကိးန့ၢ်အီၤလၢ PDF လၢအမ့ၢ်ဝဲဒၣ် ကမျၢၢ်အသုး တဲဝဲဒ်န့ၣ် ကမျၢၢ်အသုးအီၤဒ်န့ၣ် တမ့ၢ်ထဲပာ်ထဲပယီၤဖိဘၣ် ပာ်ကလုာ်ဒူၣ်ခဲလၢာ်ပာ်ဖှိၣ်သးစ့ၢ်ကီးလီၤ. ဟဲအိၣ်လၢပသူးပကျါလီၤ. ဟဲအိၣ်လၢပကညီဖိတၢ်ပၢလီၤ. အခီပညီဝဲန့ၣ် လၢအကျါန့ၣ် ဟဲပၣ်ဃုာ်စ့ၢ်ကီးဒီး အဝဲပယီၤခိၣ်ပယီၤနၢ် NUG အပဒိၣ်ပပှၢ်ဘၣ်န့ၣ် NUG ပဒိၣ်ပပှၢ်န့ၣ် တဘျီတ့ၢ်အခါန့ၣ် အဝဲသ့ၣ်န့ၣ် အိၣ်လၢမီၤစိရိၤစုဒုၣ်စုတီၤဖီလာ်အခါန့ၣ် ကတိၤအၢကတိၤသီပ KNU ထဲလဲၣ်, ကအၢကတိၤသီဝဲဒၣ်ပကညီတၢ်ကရၢကရိထဲလဲၣ်မ့ၢ်နီၤ. အဃိန့ၣ် လၢပကညီတၢ်ကရၢကရိန့ၣ် တၢ်လီၤဖးဒ့အါထီၣ်န့ၣ် အဝဲသ့ၣ်ဟံးတၢ်ခွဲးတၢ်ယာ်ဒ့အါထီၣ်လီၤ. ဒီးပကညီဖိန့ၣ် တၢ်တမံၤအီၤဒ်န့ၣ် တၢ်လၢပကဘၣ်ရှဲအီၤန့ၣ် ပလိၣ်ဘၣ်အီၤန့ၣ် ပအဲၣ်ဒိးစံၣ်ညီၣ်ပဘူၣ်ပတီၢ်တၢ်ပဝဲ, ပကစံၣ်ညီၣ်တီန့ၢ်ပဘူၣ်ပတီၢ်တၢ်ပဝဲ, ပစးထီၣ်တၢ်ပၢၢ်ဆၢအံၤလၢ တဂၤဒီးတဘၣ် အဘၢၣ်စၢၤတၢ်ထဲသိးတုၤသိး တလီၤပလိာ်ဘၣ်အဃိဒီး ပှၤအဲၣ်ဒိးဆီၣ်သနံးပှၤအဃိန့ၣ် စိၤဆၢကတီၢ်ဖဲန့ၣ်အခါန့ၣ် ကီၢ်ပယီၤန့ၣ်မ့ၢ်ဒၣ် democracy အကီၢ်လီၤ. ပှၤသ့ၣ်ညါကိးဂၤဒဲးလီၤ. ဖဲလၢ ကီၢ်ပယီၤမၤန့ၢ်တၢ်သဘျ့ဝံၤ အ့ကလံၤက့ၤ ကပၣ်က့ၤအခါန့ၣ် ဖဲန့ၣ်အခါန့ၣ် ကညီဖိတၢ်သဘျ့ဝဲတအိၣ်ဘၣ်, ကညီဖိတၢ်ခွဲးတၢ်ယာ်ဝဲတအိၣ်ဘၣ်, တုၤဒၣ်လဲာ်လၢစူၣ်ကံၤအစိၤဒၣ်လဲာ် ပှၤကညီဖိ သုးက့ယဲၢ်မုၢ်တြီၢ်ကီၢ်တၢ်ဖၣ်န့ၣ် တၢ်သဘျ့ဝဲတအိၣ်ဘၣ်. မ့ၢ်ဧါ, စီၤဘးအူကၠံအခိၣ်သၣ်ဃံအတူာ်တကုာ်လီၤမး စုခီၣ်တပၣ်ဘၣ် ခိၣ်သၣ်ဃံတဖျၢၣ်ကလဲၤပာ်အီၤန့ၣ် ပှၤတဟ့ၣ်အခွဲးဘၣ်. ထဲန့ၣ်ညါ ခီဖျိလၢ တၢ်လီၤစၢၤလီၤသွဲၣ်အိၣ်ဝဲလၢကညီတၢ်စံၣ်စိၤတဲစိၤပူၤ ပှၤလၢပၢၢ်ဆၢတၢ်န့ၣ် တမ့ၢ်တၢ်ပၢၢ်ဆၢလၢ ပတဲလၢအမီၤဆၣ်တီၤလီၤယံၤတမ့ၢ်ဘၣ်မ့ၢ်နီၤ, အဝဲတၢ်ပၢၢ်ဆၢတၢ်ခံးကျါတမ့ၢ်ဘၣ်. ဖဲန့ၣ်မးကညီတၢ်ပၢၢ်ဆၢအိၣ်ထီၣ်န့ၣ် ကညီခိၣ်နၢ်လၢညါသ့ၣ်တဖၣ် ဒုးမူဒုးဂဲၤထီၣ်က့ၤဝဲဒၣ်ကလုာ်ဒူၣ်ဖိသ့ၣ်တဖၣ် လၢအတၢ်ထံၣ်ကအိၣ်ထီၣ်က့ၤ ကသ့ၣ်ညါက့ၤ အဝဲသ့ၣ်နီၢ်ကစၢ်တၢ်ခွဲးတၢ်ယာ်မးန့ၣ် အဝဲသ့ၣ်စးထီၣ်ပၢၢ်ဆၢတၢ်. ဖဲန့ၣ်အခါန့ၣ် ကနဆ့နပကဆ့တၢ်တဖၣ်န့ၣ် တကျၢၤတၢ်နီတမံၤဒီး အိၣ်ဒၣ်လၢ ပယီၤကးတံၢ်ဝဲသ့ၣ်ဒီး ပယီၤသိၣ်န့ၢ်အဝဲသ့ၣ်ကျဲလၢ ပှၤလၢ ဒုးသူၣ်ထီၣ်န့ၢ်သုလၢဘၣ်ဃးလၢ တၢ်ပူထီၣ်လီထီၣ်တၢ်န့ၣ် မ့ၢ်ဒၣ်ကညီ ပှၤဒုးနဲၣ်အဝဲသ့ၣ်ကျဲဒ်န့ၣ် အဝဲသ့ၣ်အီၤဒ်တၢ်ထံၣ်တထီဘၣ်. တုၤလၢမုၢ်မဆါတနံၤခဲခဲလီၤဒ်န့ၣ် အသ့ၣ်အပှၤသ့ၣ်တဖၣ်န့ၣ် ဟဲအိၣ်ဘၣ်လၢထံချၢကီၢ်ချၢ မၤလိဘၣ်တၢ်သ့ၣ်ညါထီၣ်တၢ်အလီၢ်ဒ်န့ၣ် ခိၣ်ဒိၣ်နၢ်လၢခဲလီၤသ့ၣ်ညါသးအီၤ လၢညါန့ၣ် ပှၤဒုးအိၣ်ထီၣ်န့ၢ်ပှၤဒီးတမ့ၢ်လၢ ပှၤဒုးပူထီၣ်တၢ်တမ့ၢ်ဘၣ်. ခီဖျိဒ်သိးပကသ့ၣ်ညါက့ၤပခွဲးပယာ် ပတၢ်သဘျ့ကအိၣ်ထီၣ်အဂီၢ်န့ၣ် ဖဲန့ၣ်အခါန့ၣ် ဘၣ်ယဒုးအိၣ်ထီၣ်ဝဲဒၣ်ကီၢ်စၢဖှိၣ်ဒီတဘ့ၣ်တၢ်ပၢၢ်ဆၢ တၢ်အိၣ်ထီၣ်လၢကညီဖိဆိကတၢၢ်ကညီဖိဒုးအိၣ်ထီၣ်မ့ၢ်နီၤ အဝဲန့ၣ်မးလီၤ. အဝဲန့ၣ်သ့ၣ်ညါလီၤက့ၤသးခဲမးန့ၣ် အသ့ၣ်တၢ်ပၢၢ်ဆၢန့ၣ် အဝဲဂံၢ်ထီၣ်ကဒါမ့ၢ်ဧါ. အဃိတၢ်န့ၣ် လၢ တၢ်အိၣ်သးအဖီခိၣ်ခဲခဲအံၤ ပမ့ၢ်ကွၢ်လၢကီၢ်ပယီၤန့ၣ် NUG အတၢ်ဂဲၤလိာ်ကျဲန့ၣ်ဒ်န့ၣ် အဝဲသ့ၣ်ဘၣ်သးဝဲဒၣ်လၢ ကီၢ်ဒီတဘ့ၣ် democracy တၢ်ခွဲးတၢ်ယာ်ကအိၣ်ထီၣ်အဂီၢ် တၢ်ခဲလၢာ်န့ၣ် အဝဲသ့ၣ်န့ၣ်မ့ၢ်န့ၢ်က့ၤဝဲတၢ်သဘျ့လၢ democracy လၢကီၢ်စၢဖှိၣ်ဒီတဘ့ၣ်အဂီၢ်န့ၣ် အဝဲသ့ၣ်အိၣ်ဝဲဒၣ်ခွဲးယာ်တထံၣ်လၢကမၤက့ၤဝဲတၢ်ဃုထၢ, မ့ၢ်မၤက့ၤဘၣ်ဖုးတၢ်ဃုထၢန့ၣ် ဘၣ်တဘၣ်န့ၣ် နကဲကလုာ်ဒူၣ်ဖိအံၤန့ၣ် နဂံၢ်တနၢၤဝဲသ့ၣ်ဘၣ်, နဂံၢ်တနၢၤဝဲသ့ၣ်ဘၣ်. ဘၣ်မနုၤအဃိလဲၣ် နဂံၢ်တနၢၤဝဲသ့ၣ် ခဲအံၤန့ၣ် အပှၤထံဖိကီၢ်ဖိလၢဟဲမၤတၢ်လၢထံဂုၤကီၢ်ဂၤသ့ၣ်တဖၣ်ခဲလၢာ် ဟဲလၢ Malaysia, ဟဲလၢ Malaysia ဟဲလၢအဝဲ Singapore လဲၤလၢ Thailand ခီပညီထံကီၢ်လၢအဘူးသ့ၣ်တဖၣ်န့ၣ် မ့မ့ၢ်လၢဟဲလၢအဝဲ immigration resident refugee ဒ်သိးလၢပှၤဟဲလၢဒိကၣ်သဲးတဖၣ်အီၤဒ်န့ၣ်တမံၤ, သနာ်က့န့ၣ် လၢပစရီပူၤန့ၣ် ပှၤပာ်ဝဲလၢ Burma refugee လီၤ မ့ၢ်တဖျါလၢ Karen refugee ဘၣ်. အဝဲသ့ၣ်န့ၣ်ကျဲၤပာ်လၢ ဒီးအဝဲသ့ၣ်မီၢ်သီရူလၢဆီလီၤဝဲလၢထံချၢကီၢ်ချၢသ့ၣ်တဖၣ်အံၤန့ၣ် မ့ၢ်စ့ၢ်ကီးဝဲပယီၤမီၢ်သီရူလီၤ တဆီတလဲသးနီတမံၤဘၣ်. ခီပညီန့ၣ် မြန်မာသံရုံး ဗမာသံရုံးလီၤ နီၣ်တယၢ်န့ၣ် အိၣ်ဒၣ်ပယီၤနီၣ်တယၢ်လီၤ. အတဆီတလဲဝဲတၢ်နီတမံၤဘၣ်နီၤ. ဒီးခံမံၤတမံၤ ပမၤနၢ်ပၢၢ်အီၤဒ်န့ၣ် ပှၤလၢလဲၤဃုလဲၤဖံးဒီးမၤလၢ passport သ့ၣ်တဖၣ်ခဲလၢာ်န့ၣ် ကၠီၤဝဲဒၣ် Myanmar citizen ပယီၤတၢ် passport လီၤ. အဃိတတၢ်န့ၣ် နမ့ၢ် democracy မ့ၢ်အိၣ်ဒီးသၢခံသၢန့ၣ် နမ့ၢ်လဲၤဒီးရွေးမဲန့ၣ် နမၤတန့ၢ်. အဃိန့ၣ် ပကညီဖိအီၤဒ်န့ၣ် တၢ်လိၣ်ဘၣ်ဝဲတမ့ၢ်ဘၣ်. တၢ်လိၣ်ဘၣ်တၢ်န့ၣ်မ့ၢ်ဝဲဒၣ် အဝဲဒၣ်တၢ်ကဘၣ်ပၢန့ၢ်က့ၤကစၢ်ကီၢ် ကဘၣ်အိၣ်ဒီးကစၢ်တၢ်သဘျ့ ကဘၣ်အိၣ်ဒီးကစၢ်တၢ်စံၣ်ညီၣ်တီနံၤ. အဃိန့ၣ် စးထီၣ်တၢ်ပၢၢ်ဆၢန့ၣ် တမ့ၢ်လၢ ယတန့ၢ်ဘၣ် democracy ဘၣ် ယဒုးနၤ ယတန့ၢ်ဘၣ်အဝဲဒၣ် federal ဘၣ် ယတမ့ၢ်ဘၣ်. တၢ်န့ၣ်မ့ၢ်ဝဲဒၣ် independent for our Karen people တၢ်ထံၣ်န့ၣ်မ့ၢ်ဝဲဒၣ် တၢ်တဘၣ်ကညီတဘၣ် ဒုးနဲၣ်ခဲအံၤ တသးလီၤပလိာ်ဃီတၢ်ပၢၢ်ဆၢအိၣ်ဒီး သနာ်က့က့ၤကွၢ်ဒီးစိၤဆၢကတီၢ်ခဲအံၤန့ၣ် ခီဖျိလၢမီၤစိရိၤတဖုအံၤန့ၣ် ဒိၣ်စိလၢပှၤအါဂၤအဖီခိၣ်အဃိဒီး တၢ်ကဘၣ်ဒုးဖျိးအဂီၢ်ဒ်န့ၣ် လၢနကလဲၤဝဲဒၣ်ထဲနနီၢ်တဖုအဖီခိၣ် နကဒုးအီၤနတသ့ဘၣ်ဒီး နကဘၣ်ပာ်ဖှိၣ်သးဒီးကလုာ်ဒူၣ်ဖိခဲလၢာ်ဒီး ကလုာ်ဒူၣ်ဖိလၢသးတလီၤပလိာ်ဃုာ်ဒီးအဝဲသ့ၣ်ဘၣ်န့ၣ် နကဘၣ်ရှဲဆိက့ၤတၢ်တဒူၣ်အံၤဝံၤမးဒီး တၢ်ကဘၣ်က့ၤဆီလီၤကဒါကဒီးအဝဲဒၣ်တၢ်အိၣ်သးအဝဲန့ၣ်န့ၣ် အဝဲန့ၣ်မ့ၢ်ဒၣ် the dream တၢ်မံမီၢ်ဒ်လီၤနီၤ. တၢ်အိၣ်သးခဲန့ၣ် တၢ်ဒုးဖျိးဒ်လီၤ. အဝဲန့ၣ် ဆိကမိၣ်ဒီပုၢ်ဒီဝဲၢ်အါဂၤကသ့ၣ်ညါ အဝဲန့ၣ်ကဘၣ်စဲးလဲၤကဒီးဝဲဆူမဲာ်ညါန့ၣ် ကဒဲကဒဲတၢ်ဘၣ်ဂ့ၤဂ့ၤန့ၣ် ကအိၣ်ထီၣ်ကဒီးလီၤတံၢ်လီၤဝဲန့ၣ် ကလုာ်ဒူၣ်ဖိကဒဲဒဲဧါ, မ့တမ့ၢ်ဒီးပၢပြး policy ဧါ, အဝဲဒ်န့ၣ် အဝဲကအိၣ်ဒီး အဝဲန့ၣ်ဆၢကတီၢ်ဖဲန့ၣ်အခါန့ၣ် ပကညီဖိန့ၣ် ကြၢးလၢကဘၣ်နၢ်ပၢၢ်လိာ်သးလံ. ကညီဖီၣ်စုကဝဲၤခဲလၢာ်န့ၣ် ကဘၣ်မ့ၢ်က့ၤတဖုဃီလံ. မ့တမ့ၢ်က့ၤတဖုဃီလၢဆၢကတီၢ်ဝဲန့ၣ်ဘၣ်န့ၣ် ပတၢ်န့ၣ် အဝဲကညီဖိန့ၣ် အတၢ်မုၢ်လၢ်လၢတၢ်ကသူၣ်ထီၣ်ဝဲ independent မ့ၢ်ဂ့ၤ, အတၢ်ကသူၣ်ထီၣ်ဝဲနီၢ်ကစၢ်တၢ်ပၢလီၤသးန့ၣ် အကဘၣ်ဒံးတဘျုးကၠိဒံး အဝဲန့ၣ် ကလၢၤဒံးကျိချံတဘျုးဖျၢၣ်ဒံးအဝဲန့ၣ်မ့ၢ်နီၤ. အဝဲန့ၣ် အဝဲလၢယတၢ်ထံၣ်တဂၤအဖီခိၣ်ဒီး သုက့ၤဆိကမိၣ်ကယီယီမ့ၢ်နီၤ. အဃိန့ၣ် တၢ်အိၣ်သးခဲအံၤဒီးတၢ်ပၢဆှၢခဲန့ၣ် အဃိတၢ်န့ၣ် တနီၤနီၤန့ၣ် ကမၤထီၣ်ဝဲ ကဒုးအိၣ်ထီၣ်ဝဲ ဘၣ်ဆၣ်သနာ်က့ဂ့ၤလီၤ တၢ်လၢနဒုးအိၣ်ထီၣ်တၢ်မ့ၢ်ဂ့ၤ တၢ်ဘၣ်ဘျုးလၢပကညီဖိအဂီၢ်န့ၣ် တမ့ၢ်တၢ်လၢ ကမၣ်ဘၣ်. တၢ်လၢတၢ်ဘၣ်ဘျုးမ့ၢ်အိၣ်လၢကညီဖိအဂီၢ်ဒီး တၢ်တိာ်ပာ်လၢကညီဖိတၢ်မံမီၢ်အဂီၢ်န့ၣ် တၢ်ကျဲလၢအဂ့ၤလီၤ. ဘၣ်ဆၣ်သနာ်က့ တၢ်အိၣ်သးအဖီခိၣ်န့ၣ် တၢ်ကဘၣ်ထိၣ်ဃူလိာ်သးဒ်လဲၣ် တၢ်ကဘၣ်တၢၣ်ပီသးဒ်လဲၣ်န့ၣ် အရ့ဒိၣ်ဝဲလၢပကညီဖိကဒဲဒဲး. တၢ်လၢပကညီဖိန့ၣ် ပမ့ၢ်တဃူဘၣ်ဒီး အဝဲတၢ်ခဲလၢာ်န့ၣ် မ့ၢ်ဒၣ်တၢ်ခွဲးတၢ်ယာ်လၢပမၤ တၢ်လၢအလၢာ်တၢ်ဆၢကတီၢ်သ့ၣ်တဖၣ်န့ၣ် ကမ့ၢ်ဝဲဒၣ်ဒုၣ်ဒါအတၢ်ခွဲးတၢ်ယာ်ခဲလၢာ်န့ၣ် အဝဲန့ၣ်မ့ၢ်ဒၣ်တၢ်လၢပဘၣ်ပလီၢ်သးဒိၣ်ကတၢၢ်န့ၣ်လီၤ. ဒီပုၢ်ဒီဝဲၢ် အအိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤဒီး တနံၤညါတၢ်ဂ့ၢ်တၢ်ကျိၤတၢ်ကစီၣ်ဒ်မ့ၢ်ဒၣ်ထဲလီၤ. ဘၣ်ဃးလၢတၢ်ကစီၣ်တၢ်ဂ့ၢ်တၢ်ကျိၤသန့မ့ၢ်ဂ့ၤ တၢ်ဘၣ်ဂ့ၤသ့ၣ်တဖၣ်မ့ၢ်န့ၣ် တဲပၠးဒီပုၢ်ဒီဝဲၢ် ဒီးခဲမဟါမးတၢ်အိၣ်သးမ့ၢ်လီၤတိၢ်လီၤဆီမ့ၢ်အိၣ်ဒီးတမံၤမံၤ တၢ်ကစီၣ်လၢကီၢ်ပူၤတဖၣ်မ့ၢ်အိၣ်ထီၣ်န့ၣ် ပကတဲသကိးဘၣ်ဃးက့ၤဝဲတၢ်ဂ့ၢ်တၢ်ကျိၤဝဲအံၤ ဒီးတဲပၠးဒီပုၢ်ဒီဝဲၢ်သ့ၣ်တဖၣ်လီၤ. လၢယတၢ်စံးတၢ်ကတိၤအဖီခိၣ်န့ၣ် တနီၤနီၤဒ်ကတၢ်တူၢ်လိာ်သ့အိၣ်, တနီၤနီၤဒ်ကတူၢ်လိာ်တသ့ဘၣ်အိၣ်လီၤ. တၢ်ခဲလၢာ်န့ၣ် အိၣ်လၢပှၤအါတဂၤတဂၤအတၢ်ဆၢတဲာ်အတၢ်ထံၣ်န့ၣ်တလီၤပလိာ်ဘၣ်န့ၣ် ပနၢ်ပၢၢ်သ့လီၤ. ကိးဂၤဒဲး တၢ်ဘျုးကိးဂၤဒဲး. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်အီၤတစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိဂ့ၤ ခိၣ်နၢ်သရၣ်သမါဟ့ၣ်ကူၣ်ဟ့ၣ်ဖးသုကျဲလၢအဂ့ၤသ့ၣ်တဖၣ်ကလဲၤတၢ်ဒီးသုန့ၣ်မ့ၢ်တၢ်ဆၢဂ့ၤအါလီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢအဂ့ၤ.